ဒီပုၢ်ဒီဝဲၢ် ဂီၤလၢအဂ့ၤကိးဂၤဒဲးမ့ၢ်နီၤ, အိၣ်ဆူၣ်အိၣ်ချ့ကိးဂၤဒဲးနီၤ, ခဲအံၤတၢ်မၤပျၢ်ဒီးအဝဲတချုးလၢမံဒံးဘၣ်တဆၢကတီၢ်နီၤ, ဟဲက့ၤတုၤလၢဂီၤလၢသီ ဒီးတဲပၠးဒီပုၢ်ဒီဝဲၢ်တၢ်ဂ့ၢ်တၢ်ကျိၤ တၢ်ကစီၣ်ဒုးလီၤတိၢ်လီၤဆီဒိၣ်ဒိၣ်မုၢ်မုၢ်တအိၣ်ဘၣ်. အိၣ်ဒၣ်တၢ်ဂ့ၢ်တၢ်ကျိၤ ဘၣ်ထွဲဘၣ်ဃးဝဲလၢသုးက့တၢတကပၤ တၢ်ဒုးကစီၣ်တခါ, ဒီးမ့ၢ်ဝံၤန့ၣ်နီၤ ဘၣ်ထွဲဝဲဒၣ်ဒီး မင်းအောင်လှိုင် နီၤ, သုးမီၤစိရိၤသုးခိၣ်ကျၢၢ် မင်းအောင်လှိုင် အတၢ်လဲၤဝဲဒၣ်ဆူတရူးကီၢ် အတၢ်ဂ့ၢ်တၢ်ကျိၤတခါစ့ၢ်ကီးမ့ၢ်နီၤ, ဒီးအတၢ်ဂ့ၢ်တၢ်ကျိၤလၢတၢ်လဲၤထံၣ်လိာ်သးတရူးန့ၣ် မ့ၢ်တၢ်ဂ့ၢ်မနုၤသ့ၣ်တဖၣ်လဲၣ်နီၤ. ဒီးပကလဲၤဆိဝဲဒၣ်လၢတၢ်ဂ့ၢ်တၢ်ကျိၤ တၢ်ကစီၣ်တၢတပတီၢ် လၢဘၣ်ထွဲဘၣ်ဃးဝဲဒၣ်ဒီးသုးက့တၢတကပၤ တလါတီၢ်ပူၤတၢ်ပာ်ဖှိၣ်ဝဲတၢ်ဒုးတၢ်ယၤတၢ်ဂ့ၢ်တၢ်ကျိၤနီၤ. တၢ်ဂ့ၢ်တၢ်ကျိၤအီၤဒုန့ၣ် ကွဲးလီၤဝဲဒၣ်ဒ်အံၤမ့ၢ်နီၤ, အဝဲဒၣ်ဒူသထူၣ်ကီၢ်ရ့ၣ် တလါတီၢ်ပူၤတၢ်ဒုးကဲထီၣ်ဝဲဒၣ် 19 ဘျီ, ပယီၤသုးသံဘၣ်ဒိ ဘၣ်ထံးအိၣ်ဝဲဒၣ် 47 ဂၤနီၤ, တဲဝဲဒၣ်ဒ်န့ၣ်. ဒီးတၢ်ဂ့ၢ်တၢ်ကျိၤန့ၣ် ကွဲးလီၤဝဲဒၣ်ဒ်လဲၣ်န့ၣ် KNU ကညီဒီကလုာ်စၢဖှိၣ်ကရၢ ဒူသထူၣ်ကီၢ်ရ့ၣ်သုးက့တၢ တၢ်ပၢဟီၣ်ကဝီၤပူၤ လါအီးကထိဘၢၣ်တလါတီၢ်ပူၤ တၢ်ဒုးကဲထီၣ်တ့ၢ်ဝဲဒၣ် 19 ဘျီဒီး ပယီၤသုးတကပၤသံဘၣ်ဒိဘၣ်ထံးဝဲဒၣ် 47 ဂၤအဂ့ၢ်န့ၣ် ကီၢ်ရ့ၣ်တၢ်မၤနီၣ်စရီပူၤအသိး သ့ၣ်ညါဘၣ်န့ၣ်လီၤ. ဒူသထူၣ်ကီၢ်ရ့ၣ် ကၠဲၣ်ထိၣ် ဘံလ့ သထူၣ်ဒီးဖၣ်အၣ်ကီၢ်ဆၣ်ပူၤ စးထီၣ်လါအီးကထိဘၢၣ် 1 သီတုၤလၢ 31 သီ ဖဲမဟါကတလါန့ၣ်မ့ၢ်နီၤ, လၢတလါတီၢ်ပူၤန့ၣ် ဟီၣ်ကဝီၤကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA သုးပာ်ဖှိၣ်ဒီးပယီၤသုးအဘၢၣ်စၢၤ တၢ်ခးလိာ်သးကဲထီၣ်ဝဲခဲလၢာ်အိၣ်ဝဲ 19 ဘျီဒီး ဒုၣ်ဒါတကပၤသံ 26 ဂၤ ဘၣ်ဒိ 21 ဂၤအဂ့ၢ်န့ၣ် ကီၢ်ရ့ၣ်တၢ်မၤနီၣ်စရီပူၤပာ်ဖျါဝဲဒၣ်န့ၣ်လီၤ. ဒ်တၢ်မၤနီၣ်စရီပူၤအိၣ်ဝဲအသိးန့ၣ် ကီၢ်ဆၣ်လွံၢ်ဘ့ၣ်အံၤအပူၤ ဟီၣ်ကဝီၤ KNLA သုးပာ်ဖှိၣ် လဲၤခးစဲးပြဲးဝဲဒုၣ်ဒါယဲၢ်ဘျီ, လဲၤတ့ၢ်လီၤဝဲဒီး drone ယဲၢ်ဘျီ, ခိးထုးဝဲဒီးမ့ၣ်ပိၢ်န့ၣ်ဃုဘျီ, လဲၤကွံာ်ဝဲဒၣ်ဒီးစုကွံာ်မ့ၣ်ပိၢ်န့ၣ်ခံဘျီ, လဲၤခးဝဲဒီး sniper န့ၣ်တဘျီ, ခဲလၢာ်ပာ်ဖှိၣ် 19 ဘျီအဃိ ဒုၣ်ဒါသံဘၣ်ဒိဘၣ်ထံးအမဲာ်ညါ သုးကီၣ်ကးအသိလ့ၣ်ဟးဂီၤဝဲယဲၢ်ခိၣ်, တၢ်သူၣ်ထီၣ်ဟးဂီၤတဖျၢၣ်အဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. လၢန့ၣ်အမဲာ်ညါ တလါတီၢ်ပူၤတၢ်ဒုးကဲထီၣ်အိၣ်ဂ့ၤတအိၣ်ဂ့ၤ ပယီၤသုးအံၤ ခးလီၤဝဲကျိဖးဒိၣ်လၢ လီၢ်ကဝီၤကမျၢၢ်ဒူသဝီအိၣ်ဆိး လီၢ်ကျဲခဲလၢာ်အိၣ်ဝဲဒၣ် 13 ဘျီအဃိ ကမျၢၢ်ဘၣ်ဒိဝဲနွံဂၤ, ကမျၢၢ်သိလ့ၣ်ဟးဂီၤဝဲခံခိၣ်, အမဲာ်ညါ ကျိာ်ပူၤ တၢ်မုၢ်တၢ်ဘိသ့ၣ်တဖၣ် ဟးဂီၤဝဲဒၣ်အိၣ်ဝဲအဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. တကတီၢ်ဃီပယီၤသုးကလၢၤလၢအခးလီၤကျိဖးဒိၣ်ဆူလီၢ်ကဝီၤ ဒူသဝီပူၤသ့ၣ်တဖၣ်န့ၣ်မ့ၢ်ဝဲ ခီၣ်ချ့သုးရ့ၣ် ခမရ 207, ခီၣ်သုးရ့ၣ် ခလရ 8, 310 အမျိာ်သုး, ခီၣ်ချ့သုးရ့ၣ် ခမရ 405, ခီၣ်ချ့သုးရ့ၣ် ခမရ 9 အမျိာ်သုး, 314 သုးရ့ၣ်သ့ၣ်တဖၣ်အံၤ အဂ့ၢ်န့ၣ်သ့ၣ်ညါဘၣ်န့ၣ်လီၤ. ဒီးစဲးကွဲးကဒီးဝဲဒ်လဲၣ်န့ၣ် ဒ်န့ၣ်အသိး ဒူသထူၣ်ကီၢ်ရ့ၣ်ပူၤ အပူၤကွံာ်လါစဲးပထ့ဘၢၣ် တလါအတီၢ်ပူၤစ့ၢ်ကီး လီၤဆီဒၣ်တၢ်ကၠဲၣ်ထိၣ်ဘံလ့ဒီးသထူၣ်ကီၢ်ဆၣ် ကီၢ်ဆၣ်သၢဘ့ၣ်အံၤအပူၤန့ၣ် တၢ်ဒုးကဲထီၣ်ခဲလၢာ်အိၣ်ဝဲ 20 ဘျီဒီး ပယီၤသုးတကပၤသံဝဲ 33 ဂၤ, ဘၣ်ဒိဝဲ 46 ဂၤအဂ့ၢ်န့ၣ် သ့ၣ်ညါဘၣ်ဒ်ကီၢ်ရ့ၣ်တၢ်မၤနီၣ်စရီပူၤအိၣ်ဝဲအသိးန့ၣ်လီၤ. သုးဟံးန့ၢ်တၢ်စိတၢ်ကမီၤဝံၤအလီၢ်ခံ ဒူသထူၣ်ကီၢ်ရ့ၣ်ဟီၣ်ကဝီၤပူၤ ခံခီခံကပၤလၢအဘၢၣ်စၢၤဒုးယၤတၢ်သဘံၣ်သဘုၣ် ကဲထီၣ်ဝဲခဲအံၤခဲအံၤဒီး ခီဖျိပယီၤသုးအံၤ သူဝဲကဘီယူၤကျိဖးဒိၣ် ခးလီၤနါစိၤတၢ်လၢကမျၢၢ်အိၣ်ဆိးလီၢ်ကျဲတလီၢ်အဃိ ကမျၢၢ်သံဘၣ်ဒိဘၣ်ထံးကဲထီၣ်စ့ၢ်ကီးဝဲခဲအံၤခဲအံၤအဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. အဝဲန့ၣ်သုးက့တၢတကပၤတၢ်အိၣ်သးမ့ၢ်နီၤ. ဒီးပကလဲၤကဒါက့ၤဝဲဒၣ်တၢ်ဂ့ၢ်တၢ်ကျိၤဘၣ်ထွဲဘၣ်ဃးဝဲဒၣ် အဝဲသုးမီၤစိရိၤအသုးရိၣ်မဲခိၣ်ကျၢၢ်အတၢ်လဲၤဝဲဒၣ်ဆူ အဝဲဒၣ်တရူးကီၢ်တၢ်ဂ့ၢ်သ့ၣ်တဖၣ်မ့ၢ်နီၤ. သနာ်က့တချုးလၢလဲၤဘၣ်ခါဒီး ပှၤလဲၤကွံာ်အီၤဒီး drone လဲၤကွံာ်အီၤဒီး မ့ၣ်ပိၢ်ဒီးတၢ်ဂ့ၢ်တခါန့ၣ်ဒီး အဝဲပတတဲလၢအဂ့ၢ်လၢၤဘၣ်. ပကတဲက့ၤလၢဘၣ်ထွဲဘၣ်ဃးဝဲဒၣ်ဒီးအတၢ်လဲၤလၢတရူးကီၢ်န့ၣ် အလဲၤဝဲဒၣ်မၤမတၤဒ်လဲၣ်နီၤ တဲဝဲဒၣ်ဒ်လဲၣ်န့ၣ် အတၢ်ဂ့ၢ်ဒီး အဝဲပကဖးလၢပယီၤကျိာ်ဒီးမ့ၢ်ဝံၤဒီးပကလဲၤကဒါက့ၤလၢ အဝဲပကညီကျိာ်မ့ၢ်နီၤ ပကကျိာ်ထံဒ်န့ၣ် တၢ်ဂ့ၢ်တၢ်ကျိၤန့ၣ် ကွဲးလီၤဝဲဒ်အံၤမ့ၢ်နီၤ နယ်စပ်ကုန်သွယ်ရေးစခန်းများ တော်လှန်ရေးတပ်ဖွဲ့တွေလက်ထဲရောက်နေချိန် တရုတ်နဲ့ကုန်သွယ်ရေးမှု တိုးမြှင့်မယ်လို့ မင်းအောင်လှိုင်က ပြောနီၤ. သုးမီၤစိရိၤသုးရိၣ်မဲခိၣ်ကျၢၢ်စံးဝဲဒၣ် တဲဝဲဒၣ် ကီၢ်ဆၢတၢ်ကူၣ်လဲၤမၤကၤ အဝဲ ခီပညီ တၢ်ကူၣ်လဲၤမၤကၤအလီၢ် တၢ်လီၢ်တၢ်ကျဲသ့ၣ်တဖၣ်န့ၣ် ဘၣ်ပာ်တ့ၢ်ဝဲ ဘၣ်တူၢ်ဃာ်က့ၤဝဲလၢပှၤတၢ်ပၢၢ်ဆၢမၤန့ၢ်က့ၤဝဲဒၣ်အံၤန့ၣ် အဝဲသ့ၣ်ဘၣ်တူၢ်ဃာ်သနာ်က့န့ၣ် ဒ်သိးကီၢ်ဆၢ ကီၢ်ခံဘ့ၣ်တရူးကီၢ်တကီၢ်ပယီၤ မုၢ်ကျိၤဝဲၤကွာ်ကဘၣ်ဂီၢ်ကလဲၤထီၣ်လဲၤထီကဒိၣ်ထီၣ်အဂီၢ်န့ၣ် မင်းအောင်လှိုင် စံးဝဲဒၣ်န့ၣ်လီၤ. ဒီးမင်းအောင်လှိုင် စံးဝဲဒၣ်ဒ်အံၤမ့ၢ်နီၤ ဖဲအတၢ်လဲၤလၢတရူးကီၢ်ခါန့ၣ် တိုင်းရင်းသားလက်နက်ကိုင်တွေ လက်ထဲရောက်နေတဲ့ နယ်စပ်ကုန်သွယ်ရေးစခန်းတွေကနေ တရုတ်နဲ့ကုန်သွယ်မှု အရှိန်တိုးမြှင့်သွားမယ်လို့ အာဏာသိမ်းစစ်ခေါင်းဆောင် မင်းအောင်လှိုင်က ပြောကြားလိုက်ပါတယ်။ မီၤစိရိၤအသုးရိၣ်မဲခိၣ်ကျၢၢ်လၢအမ့ၢ်ဝဲ မင်းအောင်လှိုင် အံၤန့ၣ် စံးဝဲဒၣ်ဒ်လဲၣ် တဲဝဲဒၣ် ဘၣ်ဃးဝဲဒၣ်ဒီး တဲဝဲဒၣ် ပှၤဖီၣ်စုကဝဲၤကလုာ်ဒူၣ်ဖိသ့ၣ်တဖၣ် လၢအမၤန့ၢ်က့ၤဝဲကီၢ်ဆၢ တၢ်ကူၣ်လဲၤမၤကၤအဟီၣ်ကဝီၤသ့ၣ်တဖၣ်အံၤန့ၣ် ဘၣ်ဆၣ်သနာ်က့ လၢပယီၤဒီးတရူးတကပၤန့ၣ် ပကဂုာ်ကျဲးစၢး မၤအါထီၣ် ဒုးလဲၢ်ထီၣ်ဝဲဒၣ်ဘၣ်ဃးဒီး အဝဲဒၣ် တၢ်ကူၣ်လဲၤမၤကၤအကျိၤအကျဲသ့ၣ်တဖၣ်န့ၣ် မင်းအောင်လှိုင် စံးဝဲဒ်န့ၣ်န့ၣ်လီၤ. ဒီးအဝဲစဲးကွဲးကဒီးဝဲတၢ်ဂ့ၢ်တခါ ကွဲးဝဲဒ်လဲၣ် လက်လွှတ်ထားရတဲ့ နယ်စပ်ကုန်သွယ်ရေးစခန်းတွေကနေ ကုန်သွယ်ရေးတိုးမြှင့်နိုင်ဖို့ တရုတ်နဲ့အကူအညီတွေ လိုအပ်တဲ့အကြောင်းလည်း စစ်ကောင်စီဝါဒဖြန့်မီဒီယာတွေမှာ ဖော်ပြပါတယ်။ လၢမီၤစိရိၤအတၢ်ကစီၣ်ဝဲၤကျိၤအဒ့န့ၣ် ကွဲးလီၤဝဲဒၣ်ဒ်အံၤ ဖဲမင်းအောင်လှိုင် အတၢ်လဲၤထံၣ်လိာ်သးဒီးတရူး ထံဂုၤကီၢ်ဂၤကိတိာ်အဆၢကတီၢ်အခါန့ၣ် တဲဝဲဒၣ်လၢတရူးအံၤန့ၣ် တဲဝဲဒၣ်လၢ တၢ်လီၢ်ဟီၣ်ကဝီၤသ့ၣ်တဖၣ်လၢ အဝဲ မီၤစိရိၤသုးဘၣ်ပာ်တ့ၢ်က့ၤဝဲ ဘၣ်တူၢ်ဃာ်က့ၤဝဲ ဘၣ်ဃးဒီးကီၢ်ဆၢမုၢ်ကျိၤဝဲၤကွာ်တၢ်လီၢ်ဟီၣ်ကဝီၤသ့ၣ်တဖၣ်န့ၣ် လိၣ်ဘၣ်စ့ၢ်ကီးဝဲဒၣ်လၢတရူးတကပၤ ကမၤစၢၤအဝဲသ့ၣ်န့ၣ် မင်းအောင်လှိုင် စံးဘၣ်စံးဝဲဒ်န့ၣ်စ့ၢ်ကီးလီၤ. ဒီးစဲးကွဲးကဒီးဝဲဒၣ်ဒ်အံၤ, တရုတ်နိုင်ငံကူမင်းမြို့ကို ရောက်ရှိနေတဲ့ အာဏာသိမ်းစစ်ခေါင်းဆောင်ဟာ တရုတ်ကွန်မြူနစ်ပါတီ ဗဟိုကော်မတီအဖွဲ့ဖြစ်တဲ့ ယူနန်ပြည်နယ် sorry ယူနန်ပြည်နယ်ပါတီကော်မတီ အတွင်းရေးမှူး မစ္စတာ ဝမ်ယီနဲ့ တွေ့ဆုံစဉ် အခုလို ပြောကြားလိုက်ပါတယ်။ ဖဲတရူး ပသ့ၣ်ညါဝဲလၢကီၢ်ဆၢနီၤ တရူးအဝဲဒၣ် Communist Party လၢအမ့ၢ်ဝဲဒၣ် ပသ့ၣ်ညါဖဲယူနန် အဝဲဒၣ် အကီၢ်ဆၣ်ပူၤန့ၣ်မ့ၢ်နီၤ အခီပညီ ယူနန်အကီၢ်ဆၣ်ပူၤန့ၣ် လၢပသ့ၣ်ညါဝဲဒၣ်လၢပှၤလၢ အမ့ၢ်ဝဲဒၣ်ပှၤတီခိၣ်ရိၣ်မဲဒၣ်ကမ့ၢ်ကီၢ်ဆၣ်ခိၣ်ဒံးမ့ၢ်နီၤ လၢအမံၤဝဲဒၣ် မစ္စတာ ဝမ်ယီန့ၣ် တၢ်ထံၣ်လိာ်သးဒီးသုးမီၤစိရိၤ မင်းအောင်လှိုင် အခါဒီးစံးဝဲတၢ်ဂ့ၢ်သ့ၣ်တဖၣ်ဒ်အံၤန့ၣ်လီၤ တဲဝဲဒၣ်မ့ၢ်နီၤ. ဒီးဖဲ မင်းအောင်လှိုင် လဲၤထံၣ်လိာ်သးဒီးအီၤန့ၣ် ဒီးစံးဝဲဒ်လဲၣ် နယ်စပ်ဒေသတည်ငြိမ်မှ ကုန်သွယ်ရေးလုပ်ငန်းတွေ လုပ်ဆောင်နိုင်မှာဖြစ်ပြီး စီးပွားရေးအရ ကူးသန်းရောင်းဝယ်မှုတွေ ပိုပြီးအကောင်အထည်ဖော်နိုင်မယ်လို့ ယုံကြည်ကြောင်း မင်းအောင်လှိုင်က ဆိုပါသည်။ တဲဝဲဒၣ်မ့ၢ်နီၤ ကီၢ်ဆၢတၢ်ဂၢၢ်တၢ်ကျၢၤမ့ၢ်အိၣ်မးလီၤ တဲဝဲဒၣ်နီၤ ဘၣ်ဃးဝဲဒၣ်ဒီးပနံာ်တၢ်ကၤ တၢ်ကူၣ်လဲၤမၤကၤနီၤ တၢ်ဆါတၢ်ပှ့ၤသ့ၣ်တဖၣ် မုၢ်ကျိၤဝဲၤကွာ်ကျိၤကျဲသ့ၣ်တဖၣ်အံၤန့ၣ် တဲဝဲဒၣ် အဝဲဒၣ်ကဂၢၢ်ကကျၢၤဝဲဒၣ်န့ၣ် ဒီးအကံၢ်အစီကအိၣ်ဖျါထီၣ်ဝဲဒၣ်န့ၣ် ပနာ်ဝဲဒၣ်န့ၣ် မင်းအောင်လှိုင် စံးဘၣ်ဝဲဒၣ်တရူး အဝဲကူမ့ အပှၤဘၣ်မူဘၣ်ဒါဖဲန့ၣ်စ့ၢ်ကီးန့ၣ်လီၤ တဲဝဲဒ်န့ၣ်. ဒီးစဲးကွဲးကဒီးဝဲတၢ်ဂ့ၢ်အလီၢ်ခံကတၢၢ်တခါလၢကွဲးဝဲဒ်အံၤမ့ၢ်နီၤ တိုက်ပွဲတွေကြောင့် နိုင်ငံတစ်ဝန်းက တရုတ်စီမံကိန်းတွေ ရပ်နားထားရချိန်မှာ အာဏာသိမ်းစစ်ခေါင်းဆောင်က စိုက်ပျိုးမွေးမြူရေး ပြန်လည်ပြည့်ဖြိုးမြဲ သစ်တောတွေ သယံဇာတတွေကို အခြေခံတဲ့ စက်မှုလုပ်ငန်းတွေမှာ ရင်းနှီးမြှုပ်နှံဖို့ ဖိတ်ခေါ်ခဲ့ပါသေးတယ်။ ဆၢကတီၢ်ဖဲတၢ်ဒုးတၢ်ယၤကဲထီၣ်ဆၢကတီၢ်အံၤန့ၣ် တရူး company သ့ၣ်တဖၣ် ဒီးတရူးဝၤသ့ၣ်တဖၣ်မ့ၢ်ဂ့ၤမ့ၢ်နီၤ ခီပညီတရူးလၢမၤမုၢ်ကျိၤဝဲၤကွာ်သ့ၣ်တဖၣ် ပတုာ်ပာ်စၢၤက့ၤဝဲဒၣ် အိၣ်ပတုာ်က့ၤဝဲဒၣ် အတၢ်ဖံးတၢ်မၤ ဘၣ်ဃးမုၢ်ကျိၤဝဲၤကွာ်ဆၢကတီၢ်န့ၣ် သုးမီၤစိရိၤ မင်းအောင်လှိုင် အံၤန့ၣ် အဝဲလဲၤဟ့ၣ်သဆၣ်ထီၣ်ဝဲတရူးအခံဒ်အမ့ၢ်ဝဲဒၣ် ခီပညီမုၢ်ကျိၤဝဲၤကွာ် ဒီးတၢ်ဘုၣ်အီၣ်ဘုၣ်အီဆၣ်ဖိကီၢ်ဖိမ့ၢ်ဂ့ၤ ဒီးကလဲၤထီၣ်လဲၤထီက့ၤမ့ၢ်ဂ့ၤ ဘၣ်ဃးသ့ၣ်ပှၢ်မ့ၢ်ဂ့ၤ တၢ်အိၣ်သးသ့ၣ်တဖၣ် အတၢ်အိၣ်သးသ့ၣ်တဖၣ်ဆၢကတီၢ်ခဲအံၤန့ၣ် ဒ်သိးအဝဲကဘျၢလီၤဝဲဒၣ်ကျိၣ်စ့တၢ်အထိးနါသ့ၣ်တဖၣ်ကန့ၢ်အဂီၢ်န့ၣ် အဝဲလဲၤတၢၣ်ပီၣ်ဝဲဒၣ်ဒီးတရူးဖဲတၢ်အိၣ်သးဆၢကတီၢ်ဒုးတၢ်ဒုးတၢ်ယၤအဆၢကတီၢ်အံၤန့ၣ်လီၤ. ဒီးလီၢ်ခံကတၢၢ်အတၢ်ကွဲးန့ၣ်ကွဲးဒၣ်ဒ်အံၤမ့ၢ်နီၤ ISP မြန်မာရဲ့ အစီရင်ခံစာအရ နိုင်ငံတစ်ဝန်းက နယ်စပ်ကုန်သွယ်ရေးစခန်း 16 ခုမှာ ငါးခုဟာ တော်လှန်ရေးတပ်ဖွဲ့တွေ ထိန်းချုပ်ထားတာ ဖြစ်ပါတယ်။ မ့မ့ၢ်လၢ ISP Myanmar အဝဲ NCA အဝဲကိးဒၣ် NCA ခန့်စားအဖွဲ့န့ၣ်မ့ၢ်နီၤ အဝဲထံကီၢ်အခိၣ်ဃၢၤဝးဝး ဘၣ်ဃးဝဲဒၣ်လၢတၢ်လီၢ် ပတဲလၢကီၢ်ပယီၤဝးဝးကီၢ်ဆၢမ့ၢ်နီၤ တၢ်လၢကီၢ်ပယီၤန့ၣ် ကီၢ်ဆၢလၢ India ယ့ Bangladesh ယ့ ဒီးအဝဲဒၣ်ပသ့ၣ်ညါလၢ အဝဲတရူးယ့ ဒီးယိၤယ့ ဒီးအဝဲဒၣ်ပကတဲလၢ လၢ Laos သ့ၣ်တဖၣ်အိၣ်ယံၤမ့ၢ်လၢ Cambodia သ့ၣ်တဖၣ်မ့ၢ်နီၤ ပမ့ၢ်က့ၤကွၢ်ဒၣ်လၢ ဆွ့တရံးကၤတပၤန့ၣ် အိၣ်ဒ်န့ၣ် ကီၢ်ဆၢဟီၣ်ကဝီၤဝးဝး ဒီးဘၣ်ဃးဝဲလၢကီၢ်ပယီၤ အဝဲသ့ၣ်အိးထီၣ်ဝဲကြဲးလၢဘၣ်ဃးမုၢ်ကျိၤဝဲၤကွာ် လၢအသ့ၣ်အိၣ်ဝဲဒၣ်တၢ်လီၢ် 16 တီၤန့ၣ် ဆၢကတီၢ်ခဲအံၤပသ့ၣ်ညါဝဲဒၣ်လၢပှၤတၢ်ပၢၢ်ဆၢဖိသ့ၣ်တဖၣ် အဝဲမၤန့ၢ်ဝဲဒၣ်တၢ်လီၢ်သ့ၣ်တဖၣ်န့ၣ် အိၣ်ဝဲဒၣ်ဟီၣ်ကဝီၤယဲၢ်တီၤလံန့ၣ်လီၤ. တၢ်ဂ့ၢ်န့ၣ်ကွဲးတုၤန့ၣ်လီၤ ဒီပုၢ်ဒီဝဲၢ်မ့ၢ်နီၤ. အဝဲန့ၣ်မ့ၢ်ဝဲဒၣ် မ့ၢ်အီၤလၢတၢ်လဲၤလၢတရူးကီၢ်န့ၣ် မ့ၢ်ဒၣ်လၢတၢ်ကလဲၤ မၤအါထီၣ်ဝဲမုၢ်ကျိၤဝဲၤကွာ်အဂ့ၢ်အကျိၤမ့ၢ်ဂ့ၤ, တၢ်လဲၤဃ့တၢ်မၤစၢၤလၢတရူးသ့ၣ်တဖၣ်နီၤ, လၢတၢ်ကမၤစၢၤဘၣ်ထွဲလၢကီၢ်ဆၢတၢ်မုၢ်ကျိၤဝဲၤကွာ်လၢ ပှၤတၢ်ပၢၢ်ဆၢဖိဃုာ်ဝဲသ့ၣ်တဖၣ်န့ၣ်လီၤ. တၢ်ကစီၣ်အဂုၤအဂၤလီၤတိၢ်လီၤဆီဒိၣ်ဒိၣ်မုၢ်မုၢ်တအိၣ်ဘၣ် ဒီပုၢ်ဒီဝဲၢ်နီၤ. မ့ၢ်ဒၣ်ခဲအံၤဒီး မ့မ့ၢ်လၢကီးတရံးတၢ်ဒုးသ့ၣ်တဖၣ်ဒီးအိၣ်လီၤ. တၢ်ဒုးဒုးဒိၣ်ဒိၣ်မုၢ်မုၢ်လီၤ ခဲကဲဒၣ် ဘၣ်ဆၣ်သနာ်က့ တၢ်ဂ့ၢ်သ့ၣ်တဖၣ်န့ၣ် မ့ၢ်ဒၣ်တၢ်လဲၤသးအဖၢမုၢ်ဒံးအဃိန့ၣ် ပကတဲဟီဒီး အဝဲအိၣ်ဒၣ်လၢနၤခးယၤခးလိာ်သးဆၢကတီၢ်လီၤ. ဒီးတၢ်ကစီၣ်လၢတၢ်ကစီၣ်လၢပကတဲအဆၢတအိၣ်ဒံးဘၣ်န့ၣ် တဲအီၤဒီး အဝဲလဲၤတပယူာ်ဃီန့ၣ် အဝဲခီပညီတအိၣ်ဒံးမးမ့ၢ်နီၤ. ခီပညီခဲအံၤဒီးမ့ၢ်ဒၣ်လၢ တၢ်ဒုးတၢ်ယၤဒံးအဆၢကတီၢ်ဒီး မ့ၢ်လဲၤသးလၢအဆၢမ့ၢ်အိၣ်ဝဲဒၣ်ဒီးတၢ်မ့ၢ်ရၤလီၤဝဲမးဒီး ပကပာ်ဖျါန့ၢ်က့ၤဒီပုၢ်ဒီဝဲၢ်လၢခံန့ၣ်လီၤ. အိၣ်ခ့ ဒီပုၢ်ဒီဝဲၢ်ဂီၤလၢကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲးမ့ၢ်နီၤ. တနီၤနီၤအိၣ်ဒုးကမ့ၢ်လၢဟါလၢအဂ့ၤ, တနီၤနီၤအိၣ်ကမ့ၢ်နံၤလၢအဂ့ၤ, တနီၤအိၣ်ကမ့ၢ်နၤလၢအဂ့ၤန့ၣ်လီၤ. တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲး, မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်တစူၢ်လၢ်လၢ် ကလဲၤတၢ်ဒီးသုကဖံးကမၤသုထီဘိန့ၣ် မ့ၢ်တၢ်ဆၢဂ့ၤဘၣ်သုအါန့ၣ်လီၤ. တၢ်ဘျုးကိးဂၤဒဲး.